ဘျုးဒိၣ်မးလီၤ. ဆိကတၢၢ်န့ၣ် မ်ယ့ၣ်ၡူးခရံာ်အတၢ်အိၣ်ဖျဲၣ်ဆၢက့ၤအလါ, တၢ်ဆိၣ်ဂ့ၤဆိၣ်ဝါ, တၢ်ဃူတၢ်မုာ်ကလီၤလးဘၣ်လၢပှၤကိးဂၤဒဲးအလိၤတက့ၢ်. စံးဘျုးကစၢ်ယွၤလၢပာ်ဖှိၣ်ပှၤလၢ Faith Media Center ဖဲအံၤ, လၢပကဘူၣ်ထီၣ်ဘါထီၣ်ယွၤ, စံးထီၣ်ပတြၢၤယွၤ, ဒီးမၤလိသကိးယွၤကလုၢ်ကထါအဃိန့ၣ်လီၤ. ဒီးတနွံညါအံၤ မ့ၢ်ဝဲဒၣ်လါ December အဆိကတၢၢ်တနွံတသီ, ဒီးလၢအဆိကတၢၢ်တနွံအံၤန့ၣ် ပအဲၣ်ဒိးမၤလိ ဒီးဆိကမိၣ်က့ၤယွၤအကလုၢ်ကထါလၢအဘၣ်ဃးဒီး ယ့ၣ်ၡူးခရံာ်, ယ့ၣ်ၡူးန့ၣ်လီၤ, ကစၢ်ယ့ၣ်ၡူးအတၢ်အိၣ်ဖျဲၣ်ဆၢက့ၤအလီၢ်အလၤဝဲအံၤန့ၣ် လၢလံာ်စီဆှံလၢပမၤလိညီနုၢ်အီၤ ပနၢ်ဟူညီနုၢ်အီၤသ့ၣ်တဖၣ် အတၢ်ဂ့ၢ်တၢ်ကျိၤသ့ၣ်တဖၣ်လၢ ပအဲၣ်ဒိးမၤလီၤတံၢ်က့ၤအီၤန့ၣ်လီၤ. တနွံညါအံၤ ပအဲၣ်ဒိးမၤလိဝဲဒၣ် တၢ်ဂ့ၢ်လၢအိၣ်ဒၣ်လၢလံာ်မးသဲအကိပူၤဒီးလံာ်လူၤကၣ်အကိပူၤ လၢအဘၣ်ဃးဒီး ယ့ၣ်ၡူးခရံာ်အတၢ်ဟဲလီၤစၢၤလီၤသွဲၣ်အထူအထံး, ဒီး ယ့ၣ်ၡူးခရံာ်အတၢ်အိၣ်ဖျဲၣ်အံၤန့ၣ် လံာ်မးသဲအတၢ်ပာ်ဖျါဒီးလံာ်လူၤကၣ်အတၢ်ပာ်ဖျါအတၢ်လီၤဆီအိၣ်ဒ်လဲၣ်, ပအဲၣ်ဒိးမၤလိဒၣ်တၢ်ဂ့ၢ်အဝဲန့ၣ်လီၤ. ဘၣ်မနုၤအဃိ ပအဲၣ်ဒိးမၤလိတၢ်ဂ့ၢ်ဝဲလဲၣ်န့ၣ် အပူၤကွံာ်တနွံန့ၣ်လီၤ, အပူၤကွံာ်တနွံ အဝဲပက့ၤဆူပဲနၢၣ်ကီၢ်အဖံ, ဖံဖးဒိၣ်, အဝဲအိၣ်လၢထံတလိၤဒီးဘၣ်ဟဲသုးလီၢ်သုးကျဲလၢပဲနၢၣ်ကီၢ်, အဝဲအဖံန့ၣ်မ့ၢ်ဒၣ် ယိၤမုၣ်လီၤ. ယိၤမုၣ်သနာ်က့ အဝဲကတိၤဒၣ်မိၢ်နံၣ်ပှၢ်ကျိာ်ဘၣ်. ဒီးအဝဲစူးကွံာ်သးဝံၤလီၤဒ်န့ၣ် ပှၤတီၣ်ထီၣ်လၢ Facebook တဲလၢအဝဲအံၤန့ၣ် ရှမ်း မိၢ်နံၣ်ပှၢ် နောက်ဆုံးမျိုးဆက် ပေါ့နော်. အဝဲအံၤ တၢ်ဟဲလီၤစၢၤလီၤသွဲၣ် တၢ်အထူအထံးန့ၣ် အဝဲအံၤမ့ၢ်တၢ်လၢအကါဒိၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်စ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်ပဝဲလၢပှၤစူၢ်က့ၤနာ်က့ၤယွၤ လၢပစူၢ်က့ၤနာ်က့ၤယ့ၣ်ၡူး လၢအဟဲလီၤအုၣ်က့ၤခီၣ်က့ၤပှၤအံၤန့ၣ် အဝဲမ့ၢ်ပှၤကညီနီၢ်နီၢ်လီၤန့ၣ် အဝဲအံၤမ့ၢ်တၢ်လၢအကါဒိၣ်န့ၣ်လီၤ. အဃိဒီးတနွံညါအံၤ ပအဲၣ်ဒိးမၤလီၤတံၢ်ဝဲဒၣ် ယ့ၣ်ၡူးန့ၣ်မ့ၢ်ဒၣ်ပှၤကညီတံၢ်နီၢ်လီၤ. အဝဲဟဲဟံးန့ၢ်ပှၤကညီအက့ၢ်အဂီၤလီၤတံၢ်လီၤဆဲးလီၤန့ၣ် အဝဲအံၤပအဲၣ်ဒိးမၤလိအီၤ လၢလံာ်လူၤကၣ်အကိဒီးလံာ်မးသဲအကိန့ၣ်လီၤ. ဒီးပမ့ၢ်ကွၢ်လၢလံာ်မးသဲအကိန့ၣ်လီၤ. ပမ့ၢ်ကွၢ်လၢလံာ်မးသဲအကိညါအပူၤ ဒီးလံာ်လူၤကၣ်အကိညါအပူၤန့ၣ် အတၢ်ဒ်သိးလိာ်သးသ့ၣ်တဖၣ်အိၣ် ဒီးအတၢ်လီၤဆီသ့ၣ်တဖၣ်အိၣ်. အတၢ်ဒ်သိးလိာ်သးသ့ၣ်တဖၣ်မနုၤအိၣ်လဲၣ်န့ၣ် ပကတဲစှၤဘီန့ၣ်လီၤ. တၢ်လၢအဒ်သိးလိာ်သးန့ၣ် ဖဲယ့ၣ်ၡူးအိၣ်ဖျဲၣ်ထီၣ်အဆၢကတီၢ်န့ၣ်မ့ၢ်ဝဲဒၣ် စီၤပၤဟ့ၣ်ရိၣ်, စီၤပၤဟ့ၣ်ရိၣ်ပၢတၢ်ဆၢကတီၢ်, ပမ့ၢ်ကွၢ်လၢမးသဲအဆၢဒိၣ် 1, မးသဲအဆၢဒိၣ် 2:1 ဖဲန့ၣ်စ့ၢ်ကီးန့ၣ် ပာ်ဖျါဝဲဒၣ် လၢမ့ၢ်စီၤပၤဟ့ၣ်ရိၣ်ပၢတၢ်အဆၢကတီၢ်, ဒ်န့ၣ်အသိးမ့ၢ်ကွၢ်လၢလူၤကၣ်အကိညါစ့ၢ်ကီး လူၤကၣ် 1:5 စ့ၢ်ကီးပာ်ဖျါဝဲဒၣ်လၢအမ့ၢ်ဒၣ် စီၤပၤဟ့ၣ်ရိၣ်ပၢတၢ်အဆၢကတီၢ်, မ့ၢ်ဒၣ်တၢ်ဆၢကတီၢ်ဒ်သိးသိးလၢ ပှၤပၢတၢ်ပြးတၢ်န့ၣ် ပာ်ဖျါဝဲဒၣ်ဒ်သိးသိးန့ၣ်လီၤ. ဒီးမ့ၢ်ကွၢ်ဒီးအဂၤတခါန့ၣ် လၢမးသဲ 1:20 ကိညါ ပာ်ဖျါထီၣ်ဝဲဒၣ် မုၣ်ကနီၤစီဆှံလၢအမ့ၢ်နီၢ်မၤရံအဂ့ၢ်, ဒ်န့ၣ်အသိးမ့ၢ်ကွၢ်လၢ လူၤကၣ် 1:27 စ့ၢ်ကီးပာ်ဖျါဝဲဒၣ် နီၢ်မၤရံန့ၣ်မ့ၢ်ဒၣ်မုၣ်ကနီၤစီဆှံန့ၣ်လီၤ. မုၣ်ကနီၤစီဆှံဒီးပှၤတယာ်လၢအဝဲသ့ၣ်ပာ်ပနီၣ်ဝဲဒၣ် သးအနံၣ်လါလၢမုၣ်ကနီၤစီဆှံ virgin န့ၣ် အဝဲန့ၣ်ကမ့ၢ်ဒၣ် 13, 16 ဖဲန့ၣ်အဆၢကတီၢ်, အဝဲန့ၣ်မ့ၢ်ဒၣ် အဝဲမ့ၢ်ဒၣ်မုၣ်ကနီၤစီဆှံတဂၤလၢ လံာ်ခံဘ့ၣ်စလၢာ်ပာ်ဖျါဝဲဒ်သိးသိးန့ၣ်လီၤ. ဒ်န့ၣ်အသိးန့ၣ် ယ့ၣ်ၡူးအဝဲဟဲဟံးန့ၢ်ဝဲဒၣ် ပှၤကညီအက့ၢ်အဂီၤလၢ ဟဲလိၣ်ထီၣ်သးလၢ ပိာ်မုၣ်မုၣ်ကနီၤစီဆှံဝဲန့ၣ် အဟုးအသးကိညါန့ၣ် မ့ၢ်လၢသးစီဆှံလီၤ. ပမ့ၢ်ကွၢ်လၢ မးသဲ 1:18 အကိညါန့ၣ် တဲဒၣ် အဝဲန့ၣ်သးစီဆှံအဃိဒီး ပိာ်မုၣ်ဝဲအံၤကအိၣ်ထီၣ်အဟုးအသးလီၤ. ဒီးပမ့ၢ်ကွၢ်လၢလံာ်လူၤကၣ် 1:35 စ့ၢ်ကီး မူခိၣ်ကလူးတဲဘၣ် ပိာ်မုၣ်စ့ၢ်ကီးလၢ သးစီဆှံအဃိနကအိၣ်ထီၣ်နဟုးနသးလီၤ. အဝဲန့ၣ်လံာ်ခံဘ့ၣ်လၢာ်ပာ်ဖျါဝဲဒ်သိးသိးလၢ ပိာ်မုၣ်ဝဲအံၤန့ၣ် အိၣ်ထီၣ်အဟုးသးခီဖျိလၢသးစီဆှံန့ၣ်လီၤ. ဒီးမ့ၢ်ကွၢ်ကဒီးအသီတခါ အဝဲသ့ၣ်ပာ်ပနီၣ်ဝဲဒၣ် ယ့ၣ်ၡူးန့ၣ် အဝဲအံၤအတၢ်ဟဲလီၤစၢၤလီၤသွဲၣ်အကျါန့ၣ် အဝဲသ့ၣ်ပာ်လုၢ်ပာ်ပှ့ၤဒၣ် ပာ်ကဖၢလၢဒၣ်လၢအမ့ၢ်ဒၣ်စီၤဒၤဝံးအဖိခွါ, လၢလံာ်မးသဲအကိစ့ၢ်ကီးပာ်ဖျါလၢအမ့ၢ်စီၤဒၤဝံးအဖိခွါ, ဒ်န့ၣ်အသိးလၢလံာ်လူၤကၣ်အကိစ့ၢ်ကီးပာ်ဖျါလၢမ့ၢ်ဒၣ် စီၤဒၤဝံးအဖိခွါစ့ၢ်ကီးန့ၣ်လီၤ. ဒီးယ့ၣ်ၡူး, ယ့ၣ်ၡူးလၢပတဲလၢပမၤအလါအိၣ်ဖျဲၣ်ဆၢက့ၤ လၢတလါညါအံၤန့ၣ် ယ့ၣ်ၡူးမံၤဝဲအံၤနမတၤယုၢ်န့ၣ်လဲၣ်န့ၣ် အဝဲမ့ၢ်စ့ၢ်ကီးတၢ်လၢအကါဒိၣ်နီၤ. လံာ်မးသဲအတၢ်ပာ်ဖျါမ့ၢ်ဂ့ၤ, လံာ်လူၤကၣ်အတၢ်ပာ်ဖျါမ့ၢ်ဂ့ၤ, ယ့ၣ်ၡူးမံၤဝဲအံၤန့ၣ် ဟဲလၢမူခိၣ်န့ၣ်နီၤ, ဟဲလၢကစၢ်ယွၤအအိၣ်လီၤ. ပှၤလၢအယုၢ်န့ၣ်န့ၣ်မ့ၢ်ဒၣ်ကစၢ်ယွၤလီၤ. တမ့ၢ်အမိၢ်အပၢ်ဘၣ်, တမ့ၢ်စီၤလိၤစီၤပၤလၢပှၤအိၣ်လၢဟီၣ်ခိၣ်ဘၣ်, မ့ၢ်ဒၣ်ကစၢ်ယွၤလိၤလိၤလီၤန့ၣ် ပာ်ဖျါန့ၢ်ပှၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. ဒီးအဂၤတခါန့ၣ် တၢ်လၢအဒ်သိးလိာ်သးလၢ လံာ်မးသဲဒီးလံာ်မၢ်ကူးပာ်ဖျါန့ၣ် ယ့ၣ်ၡူးန့ၣ်မ့ၢ်ဒၣ်တၢ်အုၣ်က့ၤခီၣ်က့ၤကစၢ် ခံဘ့ၣ်စလၢာ်န့ၣ် ပာ်ဖျါဒ်သိးသိး, ဒီးအဂၤတခါလၢအလီၤဆီန့ၣ် ယ့ၣ်ၡူးန့ၣ် မ့ၢ်ကပတဲဟဲလီၤစၢၤလီၤသွဲၣ်န့ၣ်နီၤ, အတၢ်ဟဲလီၤစၢၤလီၤသွဲၣ်န့ၣ် အဝဲန့ၣ်ပကိးလၢ legal father န့ၣ် စီၤယိၤသး, စီၤယိၤသးန့ၣ် တမ့ၢ်ဝဲဒၣ်လၢ သွံၣ်လၢထံဘၣ်လၢမ့ၢ်ဒၣ် တရားဝင် မ့ၢ်နီၤ, အဝဲပာ်ပာ်ပနီၣ်လၢအဝဲဘၣ်ကဲန့ၢ်ဝဲဒၣ်အပၢ်အီၤန့ၣ် လံာ်မးသဲနာ်က့ပာ်ဖျါလၢအမ့ၢ်ဒၣ် ကစၢ်ယ့ၣ်ၡူးခရံာ်ဟဲလီၤစၢၤလီၤသွဲၣ်ဒ်န့ၣ်, ဒ်သိးလံာ်လူၤကၣ်စ့ၢ်ကီးဟဲပာ်ဖျါဝဲဒၣ်လၢအမ့ၢ်ဒၣ် စီၤယိၤသးန့ၣ်မ့ၢ်ဒၣ် legal father န့ၣ် အဝဲအံၤမ့ၢ်ဒၣ်လၢအဒ်သိးလိာ်သးလၢ လံာ်လူၤကၣ်ဒီးလံာ်မးသဲကိးညါလၢပာ်ဖျါထီၣ်ယ့ၣ်ၡူး အတၢ်ဟဲအိၣ်ဖျဲၣ်ထီၣ်အဂ့ၢ် ဒ်သိးလိာ်သး, ဒီးပကမၤလိကဒီးဆူညါလၢအတဒ်သိးလိာ်သး, လံာ်ခံဘ့ၣ်လၢာ်န့ၣ် ပာ်ဖျါဝဲယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်လီၤ. ဘၣ်ဆၣ်က့ တၢ်လၢအတဒ်သိးလိာ်သးသ့ၣ်တဖၣ်အိၣ်ဝဲဒီဒူၣ်လီၤ. ဘၣ်မနုၤအဃိလၢတဒ်သိးလိာ်သးလဲၣ်, တၢ်မနုၤတဒ်သိးသးသ့ၣ်တဖၣ်စ့ၢ်ကီးန့ၣ် ပအဲၣ်ဒိးမၤလိအီၤခဲအံၤန့ၣ်လီၤ. ဒီးပမ့ၢ်ကွၢ် မုၢ်ကပတဲလၢအ genealogy နီၤ, အတၢ်ဟဲလီၤစၢၤလီၤသွဲၣ်အထူအထံး, လံာ်မးသဲန့ၣ်ပာ်ဖျါဝဲဒၣ်လၢအဆၢဒိၣ် 1 အဆၢဖိ အဝဲန့ၣ် ဆၢဖိ 2 ဒီးတုၤလၢ 16, အဝဲန့ၣ် ယ့ၣ်ၡူးအတၢ်ဟဲလီၤစၢၤလီၤသွဲၣ်, ဒီးမ့မ့ၢ်လၢလံာ်လူၤကၣ်န့ၣ် ပာ်ဖျါဝဲဒၣ်စးထီၣ်လၢအဆၢဒိၣ် 3 အဆၢဖိ 23 ဒီးတုၤလၢ 38, အဝဲန့ၣ်န့ၣ် ခရံာ်ယ့ၣ်ၡူးအတၢ်ဟဲလီၤစၢၤလီၤသွဲၣ်အထူအထံးတဆီဘၣ်တဆီ, ဒီးအဝဲသ့ၣ်ခံဘ့ၣ်အတၢ်လီၤဆီအိၣ်မနုၤလဲၣ်န့ၣ် မ့မ့ၢ်လၢလံာ်မးသဲ မုၢ်ကပတဲလၢ အဆၢဒိၣ် 1 အဆၢဖိ 2 ဒီးတုၤလၢ 16 န့ၣ် ပာ်ဖျါဒၣ်လၢ ယ့ၣ်ၡူးအတၢ်ဟဲလီၤစၢၤလီၤသွဲၣ် အဝဲအံၤန့ၣ် စးထီၣ်အသးလၢ စီၤအၤဘြၤဟၣ်, စီၤအၤဘြၤဟၣ်န့ၣ် အဝဲသ့ၣ် ပှၤလၢအဖး ဒီးပှၤလၢအကွဲးဒၣ်လံာ်မးသဲန့ၣ်မ့ၢ်ဒၣ် ယူဒၤကလုာ်အဃိဒီး အဝဲသ့ၣ်ပာ်လုၢ်ပာ်ပှ့ၤဒၣ် စီၤအၤဘြၤဟၣ်, အဝဲသ့ၣ် ပာ်ဝဲဒၣ်လၢဟဲလီၤစၢၤလၢစီၤအၤဘြၤဟၣ်န့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤ, ပှၤလၢဟဲလီၤစၢၤလၢစီၤအၤဘြၤဟၣ်န့ၣ် ပာ်ကဖၢလၢသးဒီး အဝဲသ့ၣ်တဲဒၣ်လၢကစၢ်ယ့ၣ်ၡူးန့ၣ် ဟဲလီၤစၢၤလီၤသွဲၣ်လၢအၤဘြၤဟၣ်, ဒီးပမ့ၢ်ကွၢ်လၢလံာ်လူၤကၣ်တခီန့ၣ် ပာ်ဖျါဒၣ်လၢ ယ့ၣ်ၡူးန့ၣ် ဟဲလီၤစၢၤလီၤသွဲၣ်ဝဲဒၣ်စးထီၣ်လၢ စီၤအၤဒၣ်, စီၤအၤဒၣ်အဝဲအံၤန့ၣ် ပတဲလၢအမ့ၢ်ဒၣ်ပှၤဟီၣ်ခိၣ်ဖိခဲလၢာ်အပၢ်, အဃိဒီးအဝဲအံၤန့ၣ် ယ့ၣ်ၡူးအတၢ်ဟဲလီၤစၢၤလီၤသွဲၣ်အထူအထံးဝဲအံၤန့ၣ် စးထီၣ်အသးလၢ ပှၤခဲလၢာ်အဂီၢ်လီၤ. အဝဲအံၤန့ၣ် မ့ၢ်ဒၣ်လံာ်လူၤကၣ်အတၢ်ပာ်ဖျါအတၢ်ဒ်သိးလိာ်အတၢ်လီၤဆီသ့ၣ်တဖၣ်န့ၣ်လီၤ. ဒီးအတၢ်လီၤဆီမနုၤအိၣ်လဲၣ်န့ၣ် အဂၤကဒီးန့ၣ် ယ့ၣ်ၡူးအတၢ်ဟဲလီၤစၢၤလီၤသွဲၣ်လၢလံာ်မးသဲပာ်ဖျါန့ၣ် အဝဲလၢအပၢ်တခီ, တၢ်လၢကစၢ်ယ့ၣ်ၡူးအမိၢ်နီၢ်မၤရံဒီးစီၤယိၤသးန့ၣ်မ့ၢ်ဒၣ်ပှၤဒီတခွါလီၤ. ဒီတခွါလီၤအဃိဒီး မ့မ့ၢ်လံာ်မးသဲန့ၣ်ပာ်ဖျါဒၣ်လၢအပၢ်တခီ လၢ legal father စီၤယိၤသးတခီ, လၢစးထီၣ်လၢစီၤအၤဘြၤဟၣ်ဒီး ဆီဆီဆီတုၤလၢစီၤအၤဘြၤဟၣ်န့ၣ်အိၣ်ဒၣ် တဲ 14 စိၤသၢဘျီစီၤ 42 စိၤန့ၣ်လီၤ. မ့မ့ၢ်လၢလံာ်လူၤကၣ်န့ၣ် ပာ်ဖျါဝဲဒၣ်လၢ တဲဝဲဒၣ်လၢ အဝဲဟဲလီၤစၢၤဝဲဒၣ် စးထီၣ်အသးလၢစီၤယိၤသးဒီး တဆီတဆီဆီတုၤထီၣ်ဝဲဒၣ်ဆူစီၤအၤဒၣ်, ဒီးအဝဲန့ၣ်တဲဒၣ်လၢအဝဲပာ်ဖျါလၢအမိၢ်တခီန့ၣ်လီၤ. အမိၢ်တခီ အတၢ်ဟဲလီၤစၢၤလီၤသွဲၣ်အဃိဒီး ပမ့ၢ်တဲလၢယ့ၣ်ၡူးအတၢ်ဟဲလီၤစၢၤလီၤသွဲၣ်န့ၣ် အမိၢ်ဒီးအပၢ်ခံခီန့ၣ်လီၤ. လံာ်မးသဲန့ၣ်ပာ်ဖျါလၢအပၢ်အတၢ်ဟဲလီၤစၢၤလီၤသွဲၣ်တခီ, ဒီးမ့မ့ၢ်လၢလံာ်လူၤကၣ်န့ၣ် ပာ်ဖျါလၢ အမိၢ်အတၢ်ဟဲလီၤစၢၤလီၤသွဲၣ်တခီ, အဃိဒီး အဝဲအံၤမ့ၢ်တၢ်တခါလၢ ပဘၣ်မၤလီၤတံၢ်စ့ၢ်ကီးလၢယ့ၣ်ၡူးန့ၣ် မ့ၢ်ဒၣ်ပှၤကူပှၤကညီနီၢ်နီၢ်တဂၤလၢဟဲလီၤစၢၤလီၤသွဲၣ်အိၣ်ဒီးအထူအထံး လီၤတံၢ်လီၤဆဲးလၢလံာ်ခံဘ့ၣ်ပာ်ဖျါန့ၢ်ပှၤစ့ၢ်ကီးန့ၣ်လီၤ. ဒီး ပမ့ၢ်ကွၢ်ကဒီးအတၢ်လီၤဆီအဂၤသ့ၣ်တဖၣ်အီၤနီၤ, မ့မ့ၢ်လၢလံာ်မးသဲအီၤဒ်န့ၣ် အဝဲအံၤန့ၣ်အဲၣ်ဒိး ပာ်ဝဲဒၣ်လၢပှၤယူဒၤဖိသ့ၣ်တဖၣ်အဂီၢ်, မ့မ့ၢ်လၢလံာ်လူၤကၣ်န့ၣ် ပှၤခဲလၢာ်အဂီၢ်အဃိဒီး အတၢ်လီၤဆီသ့ၣ်တဖၣ်အိၣ်ဝဲဒၣ်ဒ်န့ၣ်လီၤ. ဒီးမ့ၢ်ကွၢ်လၢလံာ်မးသဲကိးညါပူၤအီၤဒ်န့ၣ် ပာ်ဖျါဝဲဒၣ် အတၢ်ဟဲလီၤစၢၤလီၤသွဲၣ်လၢ ပၢ်လၢပျၢၤတဖၣ်နီၤ, တဆီဆီန့ၣ် မိၢ်န့ၣ်ပာ်ဒၣ်လွံၢ်, ပိာ်မုၣ်န့ၣ်ပာ်လွံၢ်ဂၤလီၤ. စးထီၣ်လၢနီၢ်တၤမၤ, နီၢ်ရၤဃး, ဒီး နီၢ်ရူၤသး တဆီဆီတုၤလၢနီၢ်မၤရံ, မ့မ့ၢ်စီၤပၤစီၤၡလိၤမိၣ်အမိၢ်အီၤန့ၣ် ပာ်အမံၤတပာ်ကစၢ်န့ၣ် အဝဲအမံၤအဝၤအမံၤပာ်နီၤ. စီၤ အဝဲတဆီတဆီပာ်ဖျါန့ၣ် မ့မ့ၢ်လၢလံာ်လူၤကၣ်န့ၣ် တပာ်ဖျါအပိာ်မုၣ်အမံၤတဖၣ်ဘၣ်, ပာ်ဖျါထဲအပိာ်ခွါသ့ၣ်တဖၣ်အမံၤလဲလဲလီၤန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိဒီးပမ့ၢ်ကွၢ်လံာ်ခံဘ့ၣ်အတၢ်လီၤဆီလၢပာ်ဖျါထီၣ်ဝဲဒၣ် ယ့ၣ်ၡူးအတၢ်ဟဲလီၤစၢၤလီၤသွဲၣ်အထူအထံးန့ၣ် မ့မ့ၢ် လံာ်မးသဲန့ၣ်ပာ်ဖျါဒၣ်လၢ ဟဲလီၤဝဲဒၣ် တဆီတဆီ စီၤယိၤသးတဆီဆီထီၣ်ထီၣ်ထီၣ်တုၤလၢ စီၤအၤဘြၤဟၣ်, မ့မ့ၢ်လၢလံာ်လူၤကၣ်န့ၣ် အဝဲန့ၣ်စးထီၣ်လၢစီၤယိၤသးဒီး တဆီဆီဆီထီၣ်တုၤလၢစီၤအၤဒၣ် ဒီးတုၤလၢယွၤအဖိခွါ, ဒီးအဝဲအံၤန့ၣ်မ့ၢ်ဒၣ်လံာ်ခံဘ့ၣ်အတၢ်လီၤဆီလၢပာ်ဖျါထီၣ် ယ့ၣ်ၡူးအထူအထံးန့ၣ်လီၤ. အဃိဒီးယ့ၣ်ၡူးန့ၣ်မ့ၢ်ပှၤကညီတံၢ်နီၢ်လီၤန့ၣ် မ့ၢ်လံာ်ခံဘ့ၣ်အတၢ်ပာ်ဖျါလၢတဒ်သိးသနာ်က့ မၤလီၤတံၢ်န့ၢ်ပှၤ လၢအမိၢ်တခီဒီးအပၢ်တခီစ့ၢ်ကီးန့ၣ် မ့ၢ်တၢ်လၢ ပအဲၣ်ဒိးမၤလီၤတံၢ်စ့ၢ်ကီးန့ၣ်လီၤ. ဒီးအဂၤလၢအတၢ်လီၤဆီသ့ၣ်တဖၣ်မနုၤအိၣ်လဲၣ်န့ၣ် တဲဒၣ် ယ့ၣ်ၡူးန့ၣ်ကဟဲလိၣ်ထီၣ်အသးလၢပှၤကညီ ကဟဲအိၣ်ထီၣ်လၢ နီၢ်မၤရံမုၣ်ကနီၤစီဆှံအဟုးအသးလီၤန့ၣ် လၢလံာ်မးသဲကိးညါန့ၣ် ပာ်ဖျါန့ၢ်ပှၤလၢ စီၤယိၤသးန့ၣ် ဘၣ်တၢ်ဒုးသ့ၣ်ညါအီၤခီဖျိလၢတၢ်မံမီၢ်, ကလူးဟဲဒုးသ့ၣ်ညါအီၤလၢတၢ်မံမီၢ်. မ့မ့ၢ်လၢလံာ်လူၤကၣ်အကိးညါအံၤန့ၣ် တဲဒၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်လၢ လူၤကၣ်အဆၢဒိၣ် 1 26, 33 ဖဲန့ၣ်တဲဒၣ် ကလူးန့ၣ်ဟဲလီၣ်ဖျါထီၣ်သးလၢနီၢ်မၤရံ, မုၣ်ကနီၤစီဆှံနီၢ်မၤရံအိၣ်လိၤလိၤလီၤ. ကတိၤသကိးတၢ်, တဲသကိးတၢ်, ဖဲန့ၣ်န့ၣ် ပာ်ဖျါထီၣ်လၢ နကအိၣ်ဒီးနဟုနသး ဒီးပိာ်မုၣ်ဝဲန့ၣ်က့ၤ ကတိၤတၢ်လၢယအိၣ်ကသ့ဒ်လဲၣ်, ဘၣ်ဆၣ်က့ အဝဲအံၤန့ၣ် ကစၢ်ယွၤမၤ နမ့ၢ်ပှၤလၢအဘၣ်ဆိၣ်ဂ့ၤလီၤဆီလီၤ တၢ်ဒ်သ့ၣ်တဖၣ် ကတိၤသကိးလိာ်သးသ့ၣ်တဖၣ်န့ၣ် ဖျါဝဲလီၤတံၢ်လီၤဆဲးလၢ အဝဲသ့ၣ် မူခိၣ်ကလူးဒီးနီၢ်မၤရံန့ၣ် ကတိၤသကိးတၢ်လၢမဲာ်သကိးမဲာ်, ဒီးတဲဝဲလိာ်သကိးသးလၢယ့ၣ်ၡူးကဟဲအိၣ်ထီၣ်ဟုသးအဂ့ၢ်, မ့မ့ၢ်လၢလံာ်မးသဲန့ၣ် ပာ်ဖျါဒၣ်လၢစီၤယိၤသးလၢတၢ်မံမီၢ်လီၤ. ခီဖျိလၢတၢ်မံမီၢ်လၢ ကဘၣ်ဟံးန့ၢ်ဝဲဒၣ် နီၢ်မၤရံလၢကအိၣ်ထီၣ်အဟုသးဝဲအဂ့ၢ်, အဝဲအံၤန့ၣ်မ့ၢ်စ့ၢ်ကီးအတၢ်လီၤဆီ, ဒီးအဂၤတခါတၢ်လီၤဆီမနုၤအိၣ်လဲၣ်န့ၣ် မ့မ့ၢ်ယ့ၣ်ၡူးအတၢ်ဟဲအိၣ်ဖျဲၣ်ထီၣ်အဂ့ၢ်န့ၣ် ဒ်ပတဲလၢအမ့ၢ်ပှၤဟီၣ်ခိၣ်အစီၤပၤအဃိဒီး ပှၤကူၣ်ဘၣ်ကူၣ်သ့ လၢလံာ်မးသဲကိးညါန့ၣ် ပှၤကူၣ်ဘၣ်ကူၣ်သ့ လၢအမ့ၢ်ပတဲလၢပှၤမၤကူၣ်သ့ၣ်တဖၣ် ပှၤထိၣ်တၢ်ဒွးတၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် ဃုကျဲဃုကပူၤလၢကဃုထံၣ်ဝဲဒၣ်ကစၢ်ခရံာ်အတၢ်အိၣ်ဖျဲၣ်အလီၢ်, ကလဲၤဆူကစၢ်ယ့ၣ်ၡူးခရံာ် ဖိသၣ်ယ့ၣ်ၡူးအိၣ်ဖျဲၣ်အလီၢ်, မ့မ့ၢ်လၢလံာ်လူၤကၣ်အကိးန့ၣ် ပာ်ဖျါန့ၢ်ပှၤလၢ ဒုးသ့ၣ်ညါဝဲဒၣ် ကလူးန့ၣ်ဒုးသ့ၣ်ညါဝဲဒၣ် ဖိသၣ်ယ့ၣ်ၡူးအတၢ်အိၣ်ဖျဲၣ်အဂ့ၢ်ဆူ ပှၤကွၢ်သိသ့ၣ်တဖၣ်လၢ ကလဲၤဘူၣ်ထီၣ်ဘါထီၣ်ဝဲဒၣ်ဖိသၣ်ယ့ၣ်ၡူးအဂ့ၢ်ဝဲန့ၣ် အတၢ်လီၤဆီ. အဃိဒီးပမ့ၢ်ကွၢ်လၢမးသဲန့ၣ် အဝဲန့ၣ်ပှၤတူၢ်ဒိၣ်ကီၢ်ဒိၣ် ပှၤကူၣ်ဘၣ်ကူၣ်သ့ ပှၤလၢကျိၣ်အိၣ်စ့အိၣ်သ့ၣ်တဖၣ် ပှၤမံၤဟူသၣ်ဖျါသ့ၣ်တဖၣ်အဂီၢ်, မ့မ့ၢ်လၢလံာ်လူၤကၣ်အဂီၢ်န့ၣ် ပှၤဖှီၣ်ဖိယာ်ဖိ ပှၤလၢဘၣ်ကီဘၣ်ခဲ ပှၤလၢ တၢ်တပာ်လုၢ်ပာ်ပှ့ၤအီၤသ့ၣ်တဖၣ်အဂီၢ်န့ၣ် အဝဲအံၤပာ်ဖျါန့ၢ်ပှၤဒ်န့ၣ် ဒီးပမ့ၢ်ကွၢ်လၢလံာ်ယ့ၣ်ၡူးအတၢ်အိၣ်ဖျဲၣ်ထီၣ်အဆၢကတီၢ်န့ၣ် တၢ်သုးလီၢ်သုးကျဲ တၢ်ဘၣ်ပဒ့ၣ်သးသ့ၣ်တဖၣ်အိၣ်ဝဲဒၣ်လီၤ. လံာ်မးသဲကိးညါပာ်ဖျါန့ၢ်ပှၤလီၤတံၢ်လီၤဆဲးလီၤ. တဲဒၣ်လၢကစၢ်ယ့ၣ်ၡူးအိၣ်ဖျဲၣ်ထီၣ်အဆၢကတီၢ်ဝံၤန့ၣ် တဲဒၣ် အဝဲန့ၣ် ကစၢ်ယ့ၣ်ၡူးခရံာ်ဒီဖိမိၢ်ဒီဖိပၢ် ယ့ၣ်ၡူးဒီဖိမိၢ်ဒီဖိပၢ် စီၤယိၤသး နီၢ်မၤရံ ဒီးယ့ၣ်ၡူးသ့ၣ်တဖၣ်န့ၣ် တၢ်ဟ့ၣ်အီၤတၢ်မံမီၢ်လၢ အိၣ်လၢဘ့းသလ့ဃ့ၣ်တသ့လၢၤဘၣ် ကဘၣ်ထွါထီၣ်ဃ့ၢ် ကဘၣ်စ့ၡီၣ် ကဘၣ်စ့ၡီၣ်ဝဲဒၣ်ဟ့ရိာ်ဆူအဲၤကူပတူးလီၤ. အဝဲအံၤန့ၣ် လံာ်မးသဲအတၢ်ပာ်ဖျါ မ့မ့ၢ်လၢလံာ်လူၤကၣ်အတၢ်ပာ်ဖျါန့ၣ် တဲဒၣ် နီၢ်မၤရံဒီးစီၤယိၤသးန့ၣ် ဖဲကဘၣ်လဲၤဆူဝ့ၢ်ဘ့းသလ့ဃ့ၣ်လၢ ကဘၣ်လဲၤဟ့ၣ်အမံၤ သန်းခေါင်စာရင်း ကဘၣ်လဲၤထၢနုာ်ဝဲဒၣ်အမံၤစရီအဆၢကတီၢ် အဃိဒီးအဝဲအံၤစ့ၢ်ကီးန့ၣ် အတၢ်လီၤဆီ ဘၣ်ဆၣ်အတၢ်လီၤဆီခံခါလၢာ်န့ၣ် အိၣ်ဝဲဒၣ်လၢပခ့ပခါတၢ်အိၣ်သးခဲခံခါလၢာ်လီၤ. ကစၢ်ယ့ၣ်ၡူးန့ၣ် အိၣ်ဖျဲၣ်ထီၣ်အဆၢကတီၢ်စ့ၢ်ကီး ဒ်ပှၤကူပှၤကညီအသိးန့ၣ် ဘၣ်သုးလီၢ်သုးကျဲ ဘၣ်ဃ့ၢ် ဘၣ်ဃုတၢ်ပူၤဖျဲးအလီၢ် ဒ်န့ၣ်အသိး ဒ်အမ့ၢ်ထံဖိကီၢ်ဖိအသိး ဘၣ်တြီအမံၤစရီသ့ၣ်တဖၣ်စ့ၢ်ကီးန့ၣ် အဝဲအံၤမ့ၢ်အတၢ်မ့ၢ်ပှၤကညီလီၤတံၢ်လီၤဆဲးလီၤန့ၣ် ပထံၣ်အီၤဖျိဖျိဖျါဖျါစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်လၢလံာ်မးသဲအတၢ်လီၤဆီန့ၣ်မနုၤလဲၣ်န့ၣ် အဝဲအံၤပာ်ဖျါထီၣ်ယ့ၣ်ၡူးန့ၣ်မ့ၢ်ဒၣ်စီၤပၤလၢပှၤယူဒၤဖိသ့ၣ်တဖၣ်အဂီၢ်, မ့မ့ၢ်လၢလံာ်လူၤကၣ်အပာ်ဖျါဝဲဒၣ်န့ၣ် ယ့ၣ်ၡူးလၢအမ့ၢ်မ့ၤၡံယၤဝဲန့ၣ် ပှၤခဲလၢာ်အဂီၢ်, ပှၤဟီၣ်ခိၣ်ဖိခဲလၢာ်အဂီၢ်လီၤန့ၣ် အဝဲအံၤမ့ၢ်တၢ်လၢပမၤလိန့ၢ်စ့ၢ်ကီးတၢ်န့ၣ်လီၤ. ဒီးအတၢ်လီၤဆီအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်ဒီဒူၣ်န့ၣ်လီၤ. တဲဒၣ် ပမ့ၢ်ကွၢ်လၢလံာ်မးသဲကိးညါပူၤန့ၣ် တဲဒၣ် ကစၢ်ယ့ၣ်ၡူးန့ၣ် အမိၢ်အပၢ်, အမိၢ်အပၢ်လၢမ့ၢ်က legal father ဒီးအမိၢ်လၢအမ့ၢ်ဟဲလီၤစၢၤလီၤသွဲၣ်လၢအသွံၣ်ထံအီၤန့ၣ် အဝဲသ့ၣ်တဲဒၣ်လၢလံာ်မးသဲကိးညါန့ၣ် ပာ်ဖျါလၢ ကဲထီၣ်နီၢ်ဒီမါဝၤ, နီၢ်ဒီမါဝၤန့ၣ်လီၤ. စီၤမ့ၢ်ဖးလၢမးသဲကိးညါန့ၣ် မးသဲ 19:20 ကိးညါတဲဒၣ် အဝၤ, နဘၣ်ဟံးန့ၢ်အီၤဒ်နမါအသိး စီၤ အဝဲသ့ၣ်န့ၣ် ကဲထီၣ်လံမါလံ တချုးလၢယ့ၣ်ၡူးအိၣ်ဖျဲၣ်အခါန့ၣ် အဝဲသ့ၣ်ခံဂၤကဲထီၣ်နီၢ်ဒီမါဝၤလံ. ဘၣ်ဆၣ်ပမ့ၢ်ဖးလၢလူၤကၣ်အီၤန့ၣ် တဲဒၣ် အဝဲသ့ၣ်ခံဂၤန့ၣ် ဘၣ်တၢ်ပာ်အဲၣ်တီန့ၢ်အီၤအပတီၢ်ဒံးလီၤ. တနီၢ်ဒီမါဝၤဒံးဘၣ်န့ၣ် အဝဲလံာ်ခံဘ့ၣ်အတၢ်လီၤဆီလၢပထံၣ်န့ၢ်အီၤစ့ၢ်ကီးန့ၣ်လီၤ. ဒီးပထံၣ်စ့ၢ်ကီးတၢ်အဂၤ, ပမ့ၢ်ကွၢ် ကစၢ်ယ့ၣ်ၡူးအိၣ်ဖျဲၣ်အဆၢကတီၢ်, ကစၢ်ယ့ၣ်ၡူးအိၣ်ဖျဲၣ်ထီၣ်အဆၢကတီၢ်န့ၣ် မ့မ့ၢ်လၢလံာ်မးသဲကိးညါန့ၣ် ပာ်ဖျါဒၣ်လၢယ့ၣ်ၡူးန့ၣ်အိၣ်ဖျဲၣ်လၢဟံၣ်, အိၣ်ဖျဲၣ်လၢဟံၣ်ကိးညါအူဒီး ပှၤကူၣ်ဘၣ်ကူၣ်သ့သ့ၣ်တဖၣ်လဲၤဘူၣ်ထီၣ်ဘါထီၣ်လၢဟံၣ်, ဒီးမ့မ့ၢ်လၢလံာ်လူၤကၣ်အကိးညါန့ၣ် ပာ်ဖျါထီၣ်ဝဲဒၣ်လၢအိၣ်ဖျဲၣ်လၢ ကျီၢ်အီၣ်ဆၣ်အလီၢ်, အဝဲန့ၣ်လၢကျီၢ်အီၣ်ဆၣ်အလီၢ်တဲကုပူၤ အတၢ်လီၤဆီ, မ့မ့ၢ်လၢလံာ်မးသဲ 2:11 န့ၣ် တဲလၢဟံၣ်ပူၤ, မ့မ့ၢ်လၢလူၤကၣ် 2:72 န့ၣ် ပာ်ဖျါလၢကျီၢ်အီၣ်ဆၣ်အလီၢ် ဂီၤဖံးအီၣ်ဆၣ်အလီၢ်, စီၤတၢ်လီၢ်တဒ်သိးဘၣ်. မ့မ့ၢ်လၢမးသဲတခီန့ၣ် ပတဲမုၢ်ကလၢတုၤဒိၣ်ကီၢ်ဒိၣ်စီၤ အဝဲပာ်ဖျါထီၣ်ယ့ၣ်ၡူးအတၢ်အိၣ်ဖျဲၣ်န့ၣ် ပတဲလၢ အဝဲအိၣ်ဒီးအလီၢ်အကျဲလီၤတံၢ်လီၤဆဲး. မ့မ့ၢ်လၢလံာ်လူၤကၣ်ဒ်န့ၣ် အဝဲပာ်ဖျါလၢအမ့ၢ်ဒၣ် တၢ်ဆီၣ်လီၤအသးဒီးအိၣ်ဒၣ်လၢ တၢ် ဆၣ်ဖိကီၢ်ဖိအိၣ်တၢ်အလီၢ်ဘၣ်နီၤ. အဝဲမ့ၢ်တၢ်လၢအလီၤဆီဝဲဒၣ်လၢလံာ်ခံဘ့ၣ်အတၢ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ဒီးအတၢ်လီၤဆီအဂၤမနုၤကဒီးလဲၣ်န့ၣ် မုၢ်ကပတဲလၢမးသဲအတၢ်ပာ်ဖျါ, မးသဲအတၢ်ပာ်ဖျါတဲဒၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်, ပှၤလၢထိၣ်တၢ်ဒွးတၢ်ဘၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်လၢအတၢ်သ့ၣ်ညါနၢ်ပၢၢ် အတၢ်ကူၣ်ဘၣ်ကူၣ်သ့အိၣ်ဒီးထိၣ်ဒွးဝဲဒီး သ့ၣ်ညါဝဲဒၣ်လၢမုၢ်ထီၣ်န့ၣ် ဆးတၢ်နဲၣ်အီၤန့ၣ် အဝဲန့ၣ် စီၤပၤယူဒၤ စီၤပၤခဲအိၣ်ထီၣ်လီၤအဃိဒီး လၢအသ့ၣ်တဖၣ်အတၢ်ကူၣ်ဘၣ်ကူၣ်သ့အတၢ်ထိၣ်တၢ်ဒွးအဃိဒီး ကလဲၤဃုဝဲဒၣ်ယ့ၣ်ၡူးဒီးကလဲၤဘူၣ်ထီၣ်ဘါထီၣ်ဝဲဒၣ်လီၤ. မ့မ့ၢ်လၢလံာ်လူၤကၣ်ကိးညါပူၤအီၤဒ်န့ၣ် ပတဲလၢပှၤကွၢ်သိသ့ၣ်တဖၣ် အဝဲသ့ၣ်တဖၣ်န့ၣ်မ့ၢ်ဒၣ်ပှၤပတီၢ်မုၢ် မ့ၢ်ဒၣ်ပှၤဖှီၣ်ဖိယာ်ဖိ မ့ၢ်ပှၤသ့ၣ်တဖၣ်လၢဘၣ်အိၣ်လၢခိခိၣ်ပှၢ်လၢ်ကျါအဃိဒီး တၢ်ကူၣ်ဘၣ်ကူၣ်သ့လၢအကစၢ်ဒၣ်ဝဲကထိၣ်ဒွးဝဲအတၢ်သ့ၣ်ညါနၢ်ပၢၢ်န့ၣ်တအိၣ်ဘၣ်. ဘၣ်ဆၣ်သနာ်က့ အဝဲသ့ၣ်မၤန့ၢ်ဝဲဒၣ်ယ့ၣ်ၡူးအတၢ်အိၣ်ဖျဲၣ်အကစီၣ်ဝဲအံၤ လီၤတံၢ်လီၤဆဲးလၢမူခိၣ်ကလူးဟဲတဲပၠးန့ၢ်အီၤ ယ့ၣ်ၡူးကအိၣ်ဖျဲၣ်ထီၣ်လၢဝ့ၢ်ဘ့းသလ့ဃ့ၣ် လၢကျီၢ်အီၣ်ဆၣ်အလီၢ်, ဒီးဖိသၣ်န့ၣ်ကဘၣ်ဘိၣ်ဘံဃာ်အသး, ဒီးသုမ့ၢ်လဲၤဒီးသုကထံၣ်န့ၣ်, ဒီးတၢ်ကဟဲဘူၣ်ထီၣ်ဘါထီၣ် အဝဲန့ၣ် မူခိၣ်ကလူးန့ၣ် နဲၣ်န့ၢ်ဝဲဒၣ် ပှၤကွၢ်သိသ့ၣ်တဖၣ်အကျဲလီၤတံၢ်လီၤဆဲး, တဘီဘၣ်တဘီတခါဘၣ်တခါန့ၣ် အဝဲပထံၣ်ဘၣ်ပှဲၤလၢ လံာ်လူၤကၣ်အကိးညါတၢ်ပာ်ဖျါလီၤ. အဃိဒီးအတၢ်လီၤဆီ ဟီၣ်ခိၣ်အတၢ်ထိၣ်တၢ်ဒွးဒီးအတၢ်ဃုထံၣ်သ့ၣ်ညါဒီး ကစၢ်ယွၤအတၢ်ဒုးနၢ်ပၢၢ်အီၤလိၤလိၤ အတၢ်သ့ၣ်ညါနၢ်ပၢၢ်လိၤလိၤသ့ၣ်တဖၣ်န့ၣ် အဝဲစ့ၢ်ကီးမ့ၢ်တၢ်လၢအလီၤဆီန့ၣ်လီၤ. ဒီးပမ့ၢ်ကွၢ်ယ့ၣ်ၡူးအိၣ်ဖျဲၣ်ထီၣ်အဆၢကတီၢ်န့ၣ် အဝဲ ပမ့ၢ်ကွၢ်လၢတၢ်ဘူၣ်တၢ်ဘါတခီဒ်န့ၣ် အဝဲလၢတၢ်အုၣ်က့ၤခီၣ်က့ၤအဂီၢ်လီၤ. ဘၣ်ဆၣ်မ့ၢ်ကွၢ်လၢတၢ်ပၢတၢ်ပြးတခီန့ၣ် စီၤပၤဟ့းရိာ်တုၤမ့ၢ်နၢ်ဟူဒၣ်လၢ ယူဒၤအစီၤပၤကဟဲအိၣ်ဖျဲၣ်ထီၣ်လီၤန့ၣ် အဝဲအဂီၢ်န့ၣ်မ့ၢ်ဒၣ်တၢ်ဘၣ်ယိၣ်ဘၣ်ဘီ တၢ်ကိၢ်တၢ်ဂီၤ တၢ်ပျံၤတၢ်ဖုးလီၤ. ဒီးမ့ၢ်ကွၢ်လၢလံာ်လူၤကၣ်အကိးညါကဒီးပာ်ဖျါဒၣ်လၢ ယ့ၣ်ၡူးကအိၣ်ဖျဲၣ်ထီၣ်အဆၢကတီၢ်န့ၣ် အဝဲအံၤမ့ၢ်ဒၣ် ကဲစၢ်အီကူးစတူးထုးထီၣ်ဝဲဒၣ်တၢ်သိၣ်တၢ်ဘျၢလၢထံဖိကီၢ်ဖိသ့ၣ်တဖၣ်ကဘၣ်လဲၤတြီအမံၤ, အဝဲအံၤန့ၣ်မ့ၢ်ဒၣ်ပာ်ဖျါထီၣ်ဝဲဒၣ်လၢတၢ်အါထီၣ်ဂီၢ်ထီၣ်မ့ၢ်တၢ်ဂ့ၤအဆၢကတီၢ်, အဝဲအံၤစ့ၢ်ကီးန့ၣ် လၢမ့ၢ်ကွၢ်လၢ ထံကီၢ်တၢ်အိၣ်သးစ့ၢ်ကီးန့ၣ် မ့ၢ်တၢ်လၢအလီၤဆီလၢအတၢ်ပာ်ဖျါသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်က့ၤ လၢခံကတၢၢ်ပအဲၣ်ဒိးတဲအီၤဒ်န့ၣ်လီၤ. ယ့ၣ်ၡူးအတၢ်ဟဲကဟဲအိၣ်ဖျဲၣ်ထီၣ်ဝဲန့ၣ် လံာ်စီဆှံအလီၢ်လံၤန့ၣ် တဲဃာ်ဝဲလီၤတံၢ်လီၤဆဲးလီၤ. ဝံသ့ၣ်တဖၣ်တဲဃာ်ဝဲလီၤတံၢ်လီၤဆဲးလီၤ. ဝံမံကၤ ဝံယၡါယၤသ့ၣ်တဖၣ်တဲဝဲလီၤတံၢ်လီၤဆဲးလီၤ. အဃိဒီးယ့ၣ်ၡူးအတၢ်ဟဲအိၣ်ဖျဲၣ်ဝဲအံၤန့ၣ် မ့ၢ်ဟဲမၤလၢမၤပှဲၤဒၣ်ယွၤအဝံသ့ၣ်တဖၣ်အတၢ်တဲဆိ, ဒီးပမ့ၢ်ကွၢ်လၢလံာ်လူၤကၣ်အကိးညါပူၤအီၤဒ်န့ၣ် ဖဲန့ၣ်အဆၢကတီၢ်န့ၣ်တဲဒၣ် အဝဲန့ၣ်စီၤစူးမ့ၢ်ဝံလၢအိၣ်လၢတၢ်လၢၡံၣ်အချၢန့ၣ်လီၤ. အဝဲစ့ၢ်ကီးန့ၣ် နကထံၣ်ဘၣ်တၢ်အုၣ်က့ၤခီၣ်က့ၤလီၤန့ၣ် အဝဲထံၣ်ဘၣ်ဝဲဒၣ်ယ့ၣ်ၡူးအဃိဒီး ယ့ၣ်ၡူးအတၢ်ဟဲအိၣ်ဖျဲၣ်ထီၣ်ဝဲအံၤန့ၣ် မ့ၢ်ဟဲမၤလၢမၤပှဲၤဒၣ် ဝံသ့ၣ်တဖၣ်အတၢ်တဲဆိပာ် ယွၤအကလုၢ်ကထါအတၢ်တဲဆိပာ်သ့ၣ်တဖၣ်န့ၣ် လီၤတံၢ်လီၤဆဲးန့ၣ်လီၤ. ဒီးဆၢကတီၢ်ဖဲန့ၣ်န့ၣ် ပထံၣ်ဘၣ်လၢ ယ့ၣ်ၡူးအတၢ်ဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ် ပှၤတူၢ်ဒိၣ်ကီၢ်ဒိၣ်မ့ၢ်ဂ့ၤ, ပှၤကူၣ်ဘၣ်ကူၣ်သ့သ့ၣ်တဖၣ်မ့ၢ်ဂ့ၤ ဟဲဘူၣ်ထီၣ်ဘါထီၣ်အီၤ, ဒ်န့ၣ်အသိး လၢလံာ်မးသဲ လံာ်လူၤကၣ်စ့ၢ်ကီးန့ၣ် ပှၤဖှီၣ်ဖိယာ်ဖိ ပှၤလၢအတၢ်အိၣ်မူအတီအဖုၣ်သ့ၣ်တဖၣ်စ့ၢ်ကီး ဟဲဘူၣ်ထီၣ်ဘါထီၣ်အီၤန့ၣ်လီၤ. အဃိဒီးယ့ၣ်ၡူးခရံာ်အတၢ်ဟဲအိၣ်ဖျဲၣ်ထီၣ်အဝဲအံၤန့ၣ် အဝဲန့ၣ်ပှၤကိးဂၤဒဲးအဂီၢ်လီၤန့ၣ် ဖျါဒၣ်လီၤတံၢ်လီၤဆဲးလၢလံာ်ခံဘ့ၣ်အတၢ်ပာ်ဖျါန့ၣ်လီၤ. အဃိဒီးတနံၤညါအံၤ တၢ်လၢပမၤလိန့ၢ်အီၤန့ၣ် တၢတခါန့ၣ် ယ့ၣ်ၡူးန့ၣ် မ့ၢ်ပှၤကညီနီၢ်နီၢ်လီၤ. အဝဲမ့ၢ်ပှၤကညီမျးကယၤပှဲၤပှဲၤလီၤန့ၣ် အိၣ်ဒီးအထူအထံးအတၢ်ဟဲလီၤစၢၤလီၤသွဲၣ်လီၤတံၢ်လီၤဆဲးလၢ လံာ်မးသဲအတၢ်ပာ်ဖျါ ဒီးလံာ်လူၤကၣ်အတၢ်ပာ်ဖျါန့ၣ်လီၤ. ဒီးခံမံၤတမံၤအီၤန့ၣ် ယ့ၣ်ၡူးန့ၣ် မ့ၢ်ဝဲဒၣ်ပှၤလၢဟဲဟံးန့ၢ်ပှၤကညီအက့ၢ်အဂီၤလီၤတံၢ်လီၤဆဲးလီၤန့ၣ် အိၣ်ဒီးအမိၢ်အပၢ်ခံဂၤအတၢ်လီၤဆီလၢ လံာ်ခံဘ့ၣ်အတၢ်ပာ်ဖျါန့ၣ်လီၤ. ဘၣ်မနုၤအဃိလၢပဘၣ်မၤလိဝဲဒၣ်အတၢ်လီၤဆီဝဲလဲၣ်န့ၣ် မ့ၢ်လၢအဝဲသ့ၣ်အတၢ်အိၣ်သးတဒ်သိးဘၣ်, ပှၤကွဲးလံာ်တဒ်သိးဘၣ်, အပှၤဖးလံာ်သ့ၣ်တဖၣ်တဒ်သိးဘၣ်, အတၢ်အိၣ်သးသ့ၣ်တဖၣ်စ့ၢ်ကီးတဒ်သိးဘၣ်. ဒ်န့ၣ်အသိးပဝဲသ့ၣ်တဖၣ်လၢပအိၣ်လၢပထံပကီၢ်အံၤစ့ၢ်ကီးဒၣ်လဲာ်န့ၣ် တဒ်သိးဘၣ်. ပှၤလၢအိၣ်လၢဒူသဝီသ့ၣ်တဖၣ် လၢအိၣ်လၢတၢ်ဒုးတၢ်ယၤပျီသ့ၣ်တဖၣ်န့ၣ် ဘၣ်အိၣ်လၢတၢ်ပျံၤတၢ်ဖုးလီၤ. ပဝဲလၢပအိၣ်လၢတၢ်လီၢ်ဖဲအံၤသ့ၣ်တဖၣ်ဒ်န့ၣ် ပတပျံၤဘၣ်တၢ်ဘၣ်. ဘၣ်ဆၣ်သနာ်က့ ဒ်ပမ့ၢ်ထံဖိကီၢ်ဖိအသိး ဒ်ပဘၣ်ကီဘၣ်ခဲခဲလၢာ်လီၤ. ပတၢ်အိၣ်သးဒ်တဒ်သိးဘၣ်, ပတၢ်မၤလိဘၣ်ယွၤအကလုၢ်ကထါ အတၢ်အိၣ်သးစ့ၢ်ကီးတဒ်သိးဘၣ်. ဘၣ်ဆၣ်သနာ်က့ တၢ်လၢအဒ်သိးန့ၣ် ယ့ၣ်ၡူးန့ၣ်ဟဲအိၣ်ဖျဲၣ်ထီၣ်လၢပဝဲကိးဂၤဒဲးအဂီၢ်လီၤ. အဝဲန့ၣ်မ့ၢ်ပှၤကညီလီၤတံၢ်လီၤဆဲးလီၤ. အဃိဒီး အဝဲန့ၣ် ဒ်ပှၤကူပှၤကညီအသိးန့ၣ် အဝဲအိၣ်ဒီးသးလၢအဒိးစၢ်ကွၢ်ပှၤ, ယ့ၣ်ၡူးအတၢ်ဟဲအိၣ်ဖျဲၣ်ထီၣ်အဆၢကတီၢ်န့ၣ် ပကဘၣ်သ့ၣ်နီၣ်ထီၣ်လၢ အဝဲမ့ၢ်ပှၤကညီမျးကယၤပှဲၤပှဲၤဝဲဒၣ်ဒီး ဒ်ပှၤကူပှၤကညီတူၢ်ဘၣ်ခီၣ်ဘၣ်တၢ်အသိးန့ၣ် အဝဲတူၢ်ဃုာ်တၢ်ဒီးပှၤလီၤ. ပလဲၤခီဖျိတၢ်အသိးန့ၣ် ခရံာ်စ့ၢ်ကီးလဲၤခီဖျိဘၣ်တၢ်လီၤ. အဃိဒီးအဝဲအိၣ်ဒီးပှၤလီၤ. ဒ်န့ၣ်အသိး ဒုးသ့ၣ်နီၣ်ထီၣ်က့ၤပှၤလၢ ယ့ၣ်ၡူးန့ၣ် အဝဲဟဲလိၣ်ထီၣ်အသးလၢပှၤကညီန့ၣ်မ့ၢ်လၢသးစီဆှံလီၤ. အဃိဒီးအဝဲန့ၣ်မ့ၢ်ယွၤမျးကယၤပှဲၤပှဲၤစ့ၢ်ကီးန့ၣ်လီၤ. ဒီးအဝဲအတၢ်ပညိၣ်ကွၢ်စိန့ၣ်မ့ၢ်ဒၣ်ကအုၣ်က့ၤခီၣ်က့ၤပဝဲပှၤဟီၣ်ခိၣ်ဖိခဲလၢာ်လီၤ. တမ့ၢ်ထဲယူဒၤဘၣ်. အဝဲပှၤကိးကလုာ်ဒဲးပှၤခဲလၢာ်အဃိဒီး အဝဲမ့ၢ်စ့ၢ်ကီးယွၤမျးကယၤပှဲၤပှဲၤ လၢဒုးသ့ၣ်နီၣ်ထီၣ်က့ၤပှၤလၢယ့ၣ်ၡူးအိၣ်ဖျဲၣ်ထီၣ်အဆၢကတီၢ်န့ၣ် ပကမၤန့ၢ်စ့ၢ်ကီးအဝဲအတၢ်အုၣ်က့ၤခီၣ်က့ၤ လီၤတံၢ်လီၤဆဲးအဂီၢ်န့ၣ် မ့ၢ်တနံၤညါအံၤပမၤလိအီၤန့ၣ်လီၤ. အဃိဒီးလံာ်မးသဲအတၢ်ပာ်ဖျါမ့ၢ်ဂ့ၤ, လံာ်လူၤကၣ်အတၢ်ပာ်ဖျါမ့ၢ်ဂ့ၤ, သုတမ့ၢ်တၢ်လၢမၤကဒံကဒါပှၤတဂ့ၤ, မ့မ့ၢ်ခီကမ့ၢ်တၢ်လၢမၤဂၢၢ်မၤကျၢၤ ပတၢ်သ့ၣ်ညါယ့ၣ်ၡူးအတၢ်အိၣ်ဖျဲၣ်ဆၢက့ၤ, ဒီးပကပလၢၢ်ဘၣ်ယ့ၣ်ၡူးအတၢ်အိၣ်ဖျဲၣ်နီၢ်နီၢ်လၢပဂီၢ်, ဒီးခရံာ်အိၣ်ဖျဲၣ်အဆၢကတီၢ်န့ၣ် ကဟဲစိာ်ထီၣ်န့ၢ်ပှၤ တၢ်မံသူၣ်မုာ်သး ကမ့ၢ်စုအဆၢကတီၢ်လၢပဝဲကိးဂၤဒဲးအဂီၢ်န့ၣ် မ့ၢ်ပတၢ်မၤလိ ဒီးဟ့ၣ်ဘါလိာ်သကိးပသးန့ၣ်လီၤ. တၢ်ဘျုးဒိၣ်မး.